ဆၢအိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါဒ်လၢ April 28 သီလံနီၤ, 2024 ဟါလီၤခီ ကဟဲတ့ၢ်န့ၢ်ဝဲဒၣ်ဘၣ်ဃးလၢတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲတစဲးဖိ တဟါညါအံၤ, ကဘၣ်ဃးဝဲဒၣ်အံၣ်စရ့လးတစဲးဖိ, ကဘၣ်ဃးဝဲဒၣ်ဒီး Ukraine တၢ်ဒုးန့ၣ်လီၤ. ဒီးကပာ်ဝဲဒၣ်လၢ Ukraine တၢ်ဒုး original တၢ်ကစီၣ်လံန့ၣ် ယပာ်လီၤဝဲ ယဆိတၢ်ကမူ box အပူၤန့ၣ်နီၤ, description box အပူၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ. တနံၤညါအံၤနီၤ သမူသကိးသ့ၣ် ဘၣ်ဃးဝဲဒၣ်လၢ ယကတဲဆိဝဲဒၣ်လၢ Houthis တကးန့ၣ် ယကတဲဆိလၢတၢ်ဂ့ၢ် ပြဿနာလၢပီၣ်လဲၣ်ဂီၤတစဲးဖိ. တနံၤညါအံၤန့ၣ် အဝဲတၢ်ကစီၣ်ပာ်ဖျါန့ၢ်ပှၤလၢ အဝဲနီၤ အကဲဝဲဒၣ် Houthis နီၤ လၢအမ့ၢ်ဝဲဒၣ် Yemen ပှၤ ကီၤလၤသူဖီတၢ်စုကဝဲၤဖဲန့ၣ်တဒူၣ်န့ၣ်နီၤ တဲဝဲဒၣ်တနံၤညါအံၤ ခးလီၤတဲာ်ဝဲဒၣ်အမဲရကၤ အ drone တဘ့ၣ်လၢ ကိးဝဲဒၣ်လၢ MQ Reaper 9 မ့ၢ်နီၤ MQ Reaper ဒီးအတၢ်လဲၤယူၤဝဲဒၣ်လၢ Yemen အလဲၤယူၤဝဲဒၣ်လၢ Yemen အမူခိၣ်ကပိာ်လိၤမ့ၢ်နီၤ. ခီပညီအဲၣ်ဒိးတဲဒၣ်လဲၤယူၤဝဲဒၣ်လၢ Yemen အကီၢ်ဖီခိၣ်ဖဲန့ၣ်ဒီး တဘျီဃီန့ၣ်ဒီး အဝဲဒၣ် Houthis န့ၣ် ခးလီၤတဲာ်ဝဲဒၣ်လီၤနီၤ. ခးဝဲဒၣ်န့ၣ် တဲဝဲဒၣ်ခးဝဲဒၣ်လၢမုၢ်နၤခီ ခးဝဲဒၣ်လၢမုၢ်နၤခီဒီး တုၤလၢမုၢ်ဝါထီၣ်မးဒီး အဝဲသ့ၣ်လဲၤကွၢ်ဝဲဒၣ်ဒီး လဲၤဆဲးကွၢ်ဝဲဒၣ်အနီၢ်ကီၢ်လီၤနီၤ မ့ၢ်ဝဲဒၣ်အမဲရကၤတၢ်န့ၣ်လီၤ. ဒီးဘၣ်မနုၤဃိလၢအိၣ်ဝဲဒၣ်ဒီးအက့အခီသ့ၣ်မနုၤသ့ၣ် အဝဲသ့ၣ်မၤကွၢ်မ့ၢ်နီၤ. ဒီး drone ဟီတဘ့ၣ်အံၤဒုး တမ့ၢ်ဝဲဒၣ် drone လၢအဖးဒိၣ်တကျါန့ၣ်ဘၣ်, drone Reaper လၢအဆံးတကျါန့ၣ် ဒီးတၢ်မၤသးဒ်အံၤအဖီခိၣ်န့ၣ်ဒီး အဝဲဒၣ် ပကတဲဒ်လဲၣ်, မ့ၢ်ဘၣ်ဝဲဒၣ်လၢ Russia နီၤ မ့ၢ်ခးလီၤတဲာ်ဝဲဒၣ် အမဲရကၤအတၢ်ဖိတၢ်လံၤ အတၢ်စုတၢ်ကဝဲၤ အကဘီယူၤအ drone ဒီးမ့ၢ်ဟံးန့ၢ်ဝဲတခါခါန့ၣ်အီၤဒ်န့ၣ် Russia အီၤဒ်ဒီး တၢ်ကူၣ်ဘၣ်ကူၣ်သ့ဒိၣ်က့ၤမ့ၢ်နီၤ. အဃိန့ၣ်ဒီး ကဟံးဝဲဒၣ်တၢ်ခူသူၣ်လၢအမဲရကၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး ကက့ၤကွၢ်လိ ကက့ၤမၤဒိးဝဲသ့ ဒီးအမ့ၢ်သ့ၣ်ညါဝဲဒၣ်တၢ်ဖံးတၢ်မၤသ့ၣ်တဖၣ်လၢ အမဲရကၤတၢ်စုတၢ်ဝဲၤ အ drone အကဘီယူၤ အမ့ၢ်အကါနီၤ ပကတဲတ့ၢ်မး any အမဲရကၤတၢ်ဖိတၢ်လံၤလၢအဝဲသ့ၣ်မ့ၢ်မၤန့ၢ်ဝဲန့ၣ် ကက့ၤကွၢ်လိဝဲသ့ ဒီးအဝဲသ့ၣ်ညါစ့ၢ်ကီးဒၣ်အမဲရကၤတၢ်ခူသူၣ်လီၤန့ၣ် အဝဲသ့ၣ်ကဘၣ်ထီဒါဝဲန့ၣ် ထီဒါဝဲသ့. ဘၣ်ဆၣ်သနာ်က့ဒီး တဲဝဲဒၣ်လၢ မ့မ့ၢ်ဒ်သိးလၢ Houthis ခီဒုဒီး အဝဲသ့ၣ်ပတီၢ်ဟီဒုဒီး တမ့ၢ်လၢအကလူၤဝဲဒၣ်လၢ technology ပတီၢ် ကထီၣ်ဘးဒ်သိးလၢ Russia ပတီၢ်တအိၣ်ဘၣ် ဒ်သိးအမဲရကၤတအိၣ်ဘၣ်နီၤ ခးလီၤတဲာ်တဝံၤတဝံၤလီၤ ခးဟးဂီၤတဝံၤတဝံၤလီၤ လၢအဝဲကဟံးထီၣ်ဝဲဒၣ်ဒီး ကက့ၤကွၢ်လိ ကက့ၤမၤဒိး ကက့ၤဃုသ့ၣ်ညါဝဲဒၣ်ဒ်န့ၣ် အတအိၣ်ဘၣ်နီၤ. ဘၣ်ဆၣ်သနာ်က့ဒီး ပတနၢ်ဟူဘၣ်ဝဲဒၣ်နီတမံၤဒံးဘၣ် လၢအဝဲဒၣ် အမဲရကၤတဲဝဲဒၣ်တၢ်ဂ့ၢ်တခါအံၤဒံးဘၣ် ဟဲဒၣ်လၢတၢ်ကစီၣ်လၢ Houthis တခီပၤန့ၣ်လီၤ. ဒီးအခးဝဲဒၣ်န့ၣ်လၢလါ April 25 သီန့ၣ်မ့ၢ်နီၤ တမ့ၢ်ဝဲ 28 သီန့ၣ်ဘၣ် လၢ 25 သီအနံၤန့ၣ်လံနီၤ တဲဝဲဒၣ်ခးလီၤတဲာ်ဝဲဒၣ် ဖဲဖဲန့ၣ်နီၤ လၢအဝဲဒၣ် ခီဖျိသးလၢအမဲရကၤ drone Reaper တဘ့ၣ်အံၤန့ၣ် ဟဲယူၤဝဲဒၣ်လၢအမူကပိာ်လီၤ အဝဲသ့ၣ်ခးလီၤတဲာ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ်နီၤ ဒ်သိးပတဲပီၣ်လဲၣ်ဂီၤန့ၣ်နီၤ အဝဲန့ၣ်ကထံၣ်ဝဲဒၣ်ဖဲတခါနီၤ Air and Sea Intel နီၤ အဲကလံးအဝဲ ပာ်ဖျါထီၣ်ဝဲဒၣ်တၢ်ဂီၤဒီး media နီၤ ပကတဲတ့ၢ်မးလဲၣ် တၢ်ကစီၣ်န့ၣ် video သ့ၣ်တဖၣ်န့ၣ် ဘၣ်ဃးဝဲဒၣ်လၢပီၣ်လဲၣ်ဂီၤနီၤ အဲကလံးအကဘီတဘ့ၣ်လၢအတီတၢ်နီၤ လီၤကံၤလၢလ့ၣ်လိၤဝဲဒၣ်ဖဲဖဲန့ၣ်ဒီးမ့ၢ်လဲၤအိၣ်ဖဲလဲၣ် ကိးဝဲဒၣ်မံၤလၢ HMS Diamond မ့ၢ်နီၤ ဒီးဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ Houthis မ့ၢ်နီၤ ညီနုၢ်န့ၣ် အဝဲသ့ၣ်ခးဃီၤဝဲဒၣ် missile နီၤ ဒီး Houthis တရၢန့ၣ် အဝဲခးလီၤတၢ်လၢပီၣ်လဲၣ်ဂီၤန့ၣ် အသူ missile တရၢန့ၣ် ပတီၢ်ဖးထီညါနီၤ ကိးဝဲဒၣ်လၢ ballistic missile ညါနီၤ တၢ်လၢ ballistic missile န့ၣ် အဝဲယူၤထီၣ်လၢတၢ်ဖီခိၣ်လၢဟဲက့ၤလီၤတဲာ် အဝဲယူၤထီၣ်ရၣ်နီၤ ဟဲက့ၤလီၤတဲာ်ကဒါမ့ၢ်အဃိန့ၣ်ဒီး အဲကလံးတဲဝဲဒၣ်လၢဟဲဃိန့ၣ်ဒီး အဲကလံးခးပိၢ်ဖးဝဲဒၣ်န့ၣ်စ့ၢ်ကီးန့ၣ်လီၤ. ဒ်သိးပတဲန့ၣ် မ့မ့ၢ်လၢ Houthis တခီဒီး အဝဲသ့ၣ်တဲဝဲဒၣ်လၢ အဝဲသ့ၣ်အတၢ်ဟူးတၢ်ဂဲၤန့ၣ်ဟီဒီး မ့ၢ်ဝဲဒၣ်ဘၣ်ဃးဝဲဒၣ်လၢ အိၣ်ဝဲဒၣ်ပာ်ဖျါဝဲဒၣ်တၢ်သးတဖျၢၣ်ဃီလၢအံၣ်စရ့လး ခးဝဲဒၣ်ပှၤ Palestine ဖိလၢ Gaza န့ၣ်လီၤ. တဲဝဲဒၣ်ယကန့ၣ် အဃိန့ၣ်ပာ်ဖျါဝဲဒၣ် ကမၤဝဲဒၣ်လၢတၢ်ခဲလၢာ် ကမၤဝဲဒၣ်လၢကျဲကိးမံၤဒဲးလၢကမၤဟးဂီၤဝဲဒၣ် အမဲရကၤကဘီ အဲကလံးကဘီ အံၣ်စရ့လးကဘီ လ့ၣ်လိၤမ့ၢ်ဂ့ၤဒီး ကဘီယူၤမ့ၢ်ဂ့ၤ drone မ့ၢ်ဂ့ၤ မ့ၢ်ဟ့ၣ်ယူၤဝဲဒၣ်ထီၣ်ဖျၢၣ်ဒီး အဝဲသ့ၣ်ကခးလီၤတဲာ်ဝဲဒၣ်န့ၣ်လီၤ. ခးလီၤတဲာ်ဖးအါ ဒီးခးဝဲအဝီတစှၤစ့ၢ်ကီးဘၣ်နီၤ အဝီတဘျုးဆံလံ စးထီၣ်လၢတၢ်ဒုးန့ၣ်မ့ၢ်နီၤ အဝဲတၢ်သူတခါ အဲၣ်ဒိးနဲၣ်ပၠးဝဲဒၣ်လၢ ခးဝဲဒၣ် drone လီၤတဲာ်ဝဲဒၣ်ဒ်န့ၣ်လီၤ. အန့ၣ်တခါ ဒီးဒ်သိးပတဲန့ၣ် အဝဲခးဒီယုၢ်လီၤနီၤ ခးလီၤခးဟးဂီၤပှၤကဘီန့ၣ် ဒီးပကလဲၤဝဲဒၣ်ဆူမဲာ်ညါတခါ အဝဲအံၤတခါအီၤဒ်န့ၣ် နကထံၣ်ဝဲဒၣ်သမူသကိးသ့ၣ်နီၤ လဲၤလၢ Ukraine တၢ်ကစီၣ်တစဲးဖိ အဝဲဒၣ် Zelenskyy Ukraine အကီၢ်ခိၣ်တဲဝဲဒၣ်လၢ တၢ်တနွံခံနွံတီၢ်ပူၤန့ၣ် Russia ခးတၢ်ဆူၣ်မး ဒီးထဲတနွံညါတီၢ်ပူၤန့ၣ် တအါ တစှၤန့ၢ်ဒံးဝဲဒၣ်အဘျီ 30 ဘျဲၣ်ဘၣ်လၢ drone, sorry, လၢ missile န့ၣ်လီၤ. သူဝဲဒၣ် missile လၢ ချ့န့ၢ်ဒံးဝဲဒၣ်ကလုၢ် သူဝဲဒၣ် missile လၢ အပတီၢ်ထီနီၤ ကိးဝဲဒၣ်လၢ Kinzhal နီၤ အဝဲဒၣ် Russia သူဝဲဒၣ် missile မျိာ်သၣ်ဖးဒိၣ်သ့ၣ်တဖၣ်န့ၣ် အပတီၢ်ထီလဲၣ်လဲၣ်ဒီးခးလီၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် ထဲအရ့ဒိၣ်န့ၣ်လီၤ. စးထီၣ်ဝဲဒၣ်ဖဲ Ukraine န့ၣ် အ defense တဂ့ၤလၢၤဘၣ်, အ defense တမၤတၢ်လၢၤဘၣ်အဖီခိၣ်န့ၣ်ဒီး Russia ခးအါယၤ ဒီးစးထီၣ်ဝဲဒၣ်ဒီးဖဲ Russia နၢ်ဟူဝဲဒၣ်လၢအမဲရကၤ ဟ့ၣ်လီၤဝဲဒၣ်တၢ်မၤစၢၤဒီးလၢ Ukraine အသီတလိၣ်အါယၤသံတခါဒီး အဝဲန့ၣ်က့ၤခးတပျံၤတၢ်လဲၣ်ဂိၢ်လီၤနီၤ. ခးဟးဂီၤဝဲဒၣ်မ့ၣ်အူဖးဆါလီၤ ဘျီဒ်န့ၣ် ဖဲအံၤတခါအံၤနီၤ, ဖဲအံၤတခါန့ၣ် အကဲဝဲဒၣ်လၢ တၢ်တတီၤအံၤန့ၣ် အကဲဝဲဒၣ်လၢ Ukraine ထုးထီၣ်ဝဲဒၣ် factory လၢပှၤထုးထီၣ်ဝဲဒၣ် gas လၢပှၤမၤကိၢ်ဝဲဒၣ်ထံသ့ၣ်တဖၣ်မ့ၢ်နီၤ, ဒီးအဝဲဒၣ်ဖးဒိၣ်ညါတၢ်လီၢ်တတီၤဖးဒိၣ်ညါနီၤ ဆှၢဝဲဒၣ်လၢ တမ့ၢ်ဆှၢဝဲဒၣ်လၢ Ukraine ကီၢ်တဘ့ၣ်ဘၣ်နီၤ, အဝဲဒၣ်မ့ၢ်ဝဲဒၣ်တၢ် အဝဲဒၣ် factory တတီၤလၢအဝဲ gas အလီၢ်တတီၤအံၤလၢ ဆှၢဝဲဒၣ်ဆူ EU ကီၢ်ဆူ EU ကီၢ်အဂၤန့ၣ်က့ၤ ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဃိနီၤ အဝဲဟးဂီၤလၢကၠီလံနီၤ, မ့ၢ်တဲန့ၣ်ဒီး လီၤပှီၤလၢကၠီလံလၢအဝဲဒၣ် Russia ပျၢ်ဃာ်ဝဲဒၣ် missile နီၤ, မျိာ်သၣ်ဖးဒိၣ်ကိးဝဲဒၣ် Kinzhal သ့ၣ်တဖၣ်န့ၣ်ဒီး တၢ်လီၢ်လၢအဂၤတဘျုးတီၤနီၤ, တၢ်လီၢ်ဒ်ဒ်အံၤလၢအရ့ဒိၣ်ယဲန့ၣ် ဟးဂီၤဝဲဒၣ်တဘျုးတီၤညါလၢ Ukraine အကီၢ်အံၤန့ၣ်လီၤ. အဃိန့ၣ် Zelenskyy တဲဝဲဒၣ်လၢ မ့ၢ်မ့ၢ်နီၤ နၢ်ဟူဘၣ်လၢတၢ်မၤစၢၤကဟဲဒီး ဆှၢလီၤမ့ၢ်ချ့, ဆှၢလီၤမ့ၢ်ချ့ဒီးလီၤဆီဒၣ်တၢ်န့ၣ် Zelenskyy န့ၣ် လီၢ်ကီဝဲဒၣ်လၢ defense နီၤ, air defense ဒီးလီၤဆီဒၣ်တၢ်ပကိးဝဲဒၣ်လၢ Patriot နီၤ, Patriot ဒီး defense ခါန့ၣ် မ့ၢ်ဝဲဒၣ် Patriot defense လၢအဂ့ၤကတၢၢ်တခါန့ၣ်လီၤ. ဒီးဃ့ဝဲဒၣ်လၢ ပှၤကဆှၢလီၤန့ၢ်အမံၤအါတစဲးဖိနီၤ, မၤဃီမ့ၢ်ချ့တစဲးဖိန့ၣ်လီၤ. ဒီးပနၢ်ဟူဘၣ်စ့ၢ်ကီးဝဲဒၣ်လၢ အဝဲ Spain နီၤ, Spain နာ်က့န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Spain နာ်က့န့ၣ်နီၤ ကဆှၢလီၤန့ၢ်ဝဲဒၣ် defense လၢ Ukraine ဒီးအဝဲဒၣ်ကီၢ်အိၣ်တဘျုးဘ့ၣ်ညါလၢအဝဲ NATO member ကီၢ်န့ၣ်နီၤ ကဂုာ်ကျဲးစၢးဆှၢလီၤန့ၢ်ဝဲဒၣ် Ukraine အ defense သ့ၣ်တဖၣ်န့ၣ်လၢအဆိအချ့န့ၣ်လီၤ. တကးဒံးဘၣ်န့ၣ် နကထံၣ်ဝဲဒၣ်ဖဲဖဲတခါအံၤ ကဘီယူၤနီတၢ်တခါအံၤန့ၣ် ကဲဝဲဒၣ် Russia မ့ၢ်နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်ဆိကတၢၢ်တဘျီလၢတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်တနံၤညါအံၤနီၤ အဝဲ Russia န့ၣ် ဂုာ်ကျဲးစၢးခးဝဲဒၣ် Ukraine န့ၣ်လၢ ကျဲအဘိဘိလၢအပူၤကွံာ်န့ၣ် ပနၢ်ဟူဘၣ်လၢဟဲထီၣ်ဝဲဒၣ်လၢပီၣ်လဲၣ်သူနီၤ အိၣ်ဝဲဒၣ်လၢအကီၢ်ဟဲခးဃီၤ အိၣ်ဝဲဒၣ်လၢ Belarus ခးဃီၤ ဒီးတဝီညါန့ၣ် မ့ၢ်တၢ်ဆိကတၢၢ်တဘျီလၢ Russia န့ၣ် သူဝဲဒၣ်အသုးကလံၤနီၤ အသုးကလံၤလၢအအိၣ်ဝဲဒၣ်လၢ Arctic Circle မ့ၢ်နီၤ Arctic Circle ဒီး Ukraine န့ၣ် တဘူးတၢ်ဘၣ်ဖးယံာ်ကံနီၤ သူဝဲဒၣ်အကဘီယူၤသ့ၣ်တဖၣ်န့ၣ် အသုးကလံၤသ့ၣ်တဖၣ်န့ၣ်န့ၣ်နီၤ လၢခးကၠိဃီၤတၢ်ဆူ Ukraine အကီၢ်ပူၤလၢဝ့ၢ်ခိၣ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်နီၤ Russia ဒုးကမၤဝဲဒၣ်ကျဲကိးဘိဒဲးလၢအမၤဝဲသ့ အဲၣ်ဒိးမၤလီၤပံာ်ဝဲဒၣ်အဝဲ Ukraine န့ၣ်မ့ၢ်နီၤ မၤဝဲဒၣ်လၢအပျးဒီးတၢ်တပျးယံာ်ဘၣ် ဘၣ်ဆၣ်သနာ်က့ဒီး ဝဲန့ၣ်မ့ၢ်ဝဲဒၣ်တၢ်ဆိကတၢၢ်တဘျီလၢသူဝဲဒၣ်အသုးကလံၤလၢ Arctic Circle လၢအဝဲ ခးဃီၤတၢ်လၢကဘီယူၤလၢခးဃီၤတၢ်ဆူ Ukraine အကီၢ်ပူၤန့ၣ်လီၤ. ဒီးဟးဂူာ်ဟးဂီၤဖးလၢ်ညါ ဒီးပမ့ၢ်တဲဘၣ်ဃးလၢ Arctic Circle န့ၣ်နီၤ အိၣ်ဝဲဒၣ်လၢ North Pole တၢ်လီၢ်တကျါန့ၣ် ယံာ်ကဲ တဘူးဝဲဒၣ်ဒီး equator နီတစဲးဘၣ်. အိၣ်ဝဲဒၣ်လၢ North Pole န့ၣ် အိၣ်ဝဲဒၣ်လၢဟီၣ်ခိၣ်ကလံၤစိးအကတၢၢ်န့ၣ်နီၤ ယံာ်ကဲလဲၣ်လဲၣ်လီၤနီၤ ယံာ်ကဲလဲၣ်လဲၣ်လီၤနီၤ ပီၣ်လဲၣ်ပူၤနာ်က့န့ၣ် ယံာ်ကဲတီၢ်ယုၢ်လၢ် အဝဲသ့ၣ်ကလဲၤတဘျီဘျီန့ၣ် မ့ၢ်ဘၣ်လၢတၢ်ဂၢၢ်ခါန့ၣ် ဘၣ်ခူၣ်ဝဲလဲၤလိၤလီၤနီၤ ချံအဝဲသ့ၣ်သူဝဲဒၣ်ကဘီန့ၣ်လၢ ကဘီတခါန့ၣ် အဝဲမ့ၢ်လဲၤတၢ်လၢ North Pole န့ၣ်မ့ၢ်နီၤ အဝဲ Russia န့ၣ် မ့ၢ်လဲၤတၢ်လၢ North Pole န့ၣ် သူဝဲဒၣ် အကဘီလၢ အလဲၤခီခီ ခူၣ်ယံာ်ကဲခီခီမ့ၢ် ခီပညီ ကဘၣ်ခူၣ်ဝဲဒၣ်ခီခီလၢလဲၤခီခီအံၤန့ၣ်မ့ၢ်နီၤ သူဝဲဒၣ်ကန့ၣ်လီၤ. ဒီးပကဒုးနဲၣ်လိာ်သးဘၣ်ဃးလၢ ပကိးဝဲဒၣ် Arctic Circle တခါန့ၣ်တစဲးလီၤ ပှၤတနီၤနီၤဒ်ကသ့ၣ်ညါဝဲလံ ပှၤတနီၤနီၤတသ့ၣ်ညါဝဲဒံးဘၣ်. ဒီးဖဲဖဲန့ၣ် ယကဒုးနဲၣ်တစဲးဖိနီၤ No, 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 Chrome here. အံၤနီၤ ဘၣ်ဒီးအဝဲ အဖျါဒုးဆံးတစဲးဖိနီၤ ယမၤဒိၣ်ထီၣ်ကန့ၢ်ယၤသ့ၣ် ဒိၣ်တန့ၢ်ဘၣ် န့ၢ်လီၤန့ၣ်န့ၣ်အံၤလီၤ. အဝဲအံၤနီၤ သမူသကိးသ့ၣ် အဝဲအံၤလၢ CNN World တၢ်ကစီၣ်ပာ်ဖျါဝဲဒၣ် ယဟံးန့ၢ်ဝဲဒၣ်တၢ်ဂီၤမူဟဲဖဲ ယအဲၣ်ဒိးဒုးနဲၣ်ဝဲဒၣ်ဘၣ်ဃးတၢ်တခါအံၤမ့ၢ်နီၤ. အဝဲန့ၣ်ပတဲဝဲဒၣ်လၢ အကဲဝဲဒၣ် Arctic Circle နီၤ ယကလဲၤလၢအဝဲန့ၣ် Russia အသုးကလံၤအိၣ်တၢ်လီၢ် ဒီးအကိးဝဲဒၣ်အမံၤန့ၣ်လၢ အကိးလၢမံၤန့ၣ်နီၤ လၢ Russia ကျိာ် ယဖးတလီၤအါအါဘၣ်နီၤ အကိးဝဲဒၣ်လၢ Nagurskoye နီၤ Nagurskoye Air Base, Nagurskoye Air Base နီၤ အိၣ်တဘူးဘၣ် မူတကိးသ့ၣ် အိၣ်ဖးယံာ်ထံၣ်နီၤ ပတဲလၢ North Pole န့ၣ် လူ ကလံၤစိးအကတၢၢ်ယံာ်ကဲကျါန့ၣ်မ့ၢ်နီၤ အဃိန့ၣ်ဒီး အတၢ်ဖံးတၢ်မၤအလီၢ်ဟီဒုးမၤသးကဲအံၤမ့ၢ်နီၤ အိၣ်ခဲလၢာ်လီၤနီၤ အဝဲဒၣ်သုးထံ သုးကလံၤနီၤ မ့ၢ်တၢ်ဆါဟံၣ်တၢ်လၢအလိၣ်အလဲၤခဲလၢာ်ခဲဆ့န့ၣ် အိၣ်ဝဲဒၣ်ဖဲဖးလဲၢ်ကံမ့ၢ်နီၤ ဘၣ်ဒ်န့ၣ် ယက scroll ထီၣ်တစဲးဖိလီၤ အိၣ်ဒံးဖဲတခါဒံး လၢတခါအံၤနီၤ အဝဲအံၤပတဲဝဲဒၣ်နီၤ ကိးဝဲဒၣ်လၢ Arctic Circle တခါအံၤနီၤ အဝဲအံၤ အပိစၢ်မၤသးကဲအံၤနီၤ အသုးလဲၤအိၣ်ဝဲဒၣ်ဖဲဖဲန့ၣ်မ့ၢ်နီၤ အဝဲမ့ၢ်ဝဲဒၣ် Russia ပကိးဝဲဒၣ်လၢ Arctic Circle ဒီးမ့ၢ်ကယကိးဝဲဒၣ်အမံၤလၢ Nagurskoye Air Base လၢ Russia အ အသုးကလံၤလၢအိၣ်ဝဲဒၣ်တၢ်လီၢ်န့ၣ်တဘိဘၣ်နီၤ, တအိၣ် Russia ကီၢ်ပူၤဘၣ်, အိၣ်လၢအချၢ ဒူ North Pole လၢယကဲကျါန့ၣ်ကျးဒါလီၤ. ဒီးအဝဲခးကၠိဃီၤတၢ်ဆူ Ukraine န့ၣ်နီၤ, မ့ၢ်ဝဲဒၣ်တၢ်လီၢ်တခါအံၤန့ၣ်လီၤ. အဝဲပတဲဘၣ်န့ၣ်လိာ်သးတစဲးတမှဲ အဃိန့ၣ် ပကလဲၤကဒါက့ၤဆူတၢ်ဂီၤမူတစဲးဖိ, ခဲခဲအံၤန့ၣ် တၢ်ဒုးန့ၣ်လၢ Russia ဒီး Ukraine အဃိသတးန့ၣ်နီၤ အဝဲ ခဲခဲအံၤန့ၣ်နီၤ Ukraine အကီၢ်န့ၣ် ပသ့ၣ်ညါဝဲဒၣ်လၢအမ့ၢ်စ့ၢ်ကီးဝဲဒၣ်ထံကီၢ်တဘ့ၣ်လၢအဝဲသ့ၣ်န့ၣ် တ့ဆါဝဲဒၣ်စုကဝဲၤစ့ၢ်ကီးနီၤ, ဒီးထံဂုၤကီၢ်ဂၤလၢ Europe အကီၢ်လၢအဂၤသုးမုၢ်သ့ၣ်တဖၣ်န့ၣ် ဟဲဘျၢလီၤဝဲဒၣ်ကျိၣ်ဘျၢလီၤဝဲဒၣ်စ့ဒီး ဟဲတ့ဝဲဒၣ်စုကဝဲၤဖဲန့ၣ် အိၣ်စ့ၢ်ကီးဝဲဒၣ်ဒီဒူၣ်လီၤနီၤ. အဃိန့ၣ်န့ၣ် ဖဲအံၤပကတဲန့ၢ်လိာ်သး Ukraine တ့ဝဲဒၣ်တၢ်စုတၢ်ကဝဲၤတစဲးဖိနီၤ. စးထီၣ်လၢ Ukraine မၤဝဲဒၣ်တၢ်ဒုးဒီး Russia န့ၣ် ပကတဲလဲၣ် အဝဲတ့ဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ်နီၤ ပတဲဒ်မးလၢ private factory, private company အတမ့ၢ်ဝဲဒၣ်ပဒိၣ်အတၢ်ဘၣ် ပှၤသထ့သကွၢ ပှၤလၢအအိၣ်ဒီး company သ့ၣ်နီၤ အိၣ်လၢတၢ်ကူၣ်ဘၣ်ကူၣ်သ့ဒီး လဲၤငါန့ၢ်ပှၤကူၣ်ဘၣ်ကူၣ်သ့ လဲၤငါန့ၢ် engineer လဲၤငါန့ၢ်ပှၤလၢအကျၢၤတ့ဝဲဒၣ်စုတၢ်ကဝဲၤသ့ၣ်တဖၣ် အဝဲသ့ၣ်တ့ထီၣ်ကစၢ် company မ့ၢ်ဧါ ဘၣ်ဒီးတ့တ့လီၤဒီးဆါန့ၢ်ဝဲဒၣ် ပဒိၣ်ပပှၢ်ယဲန့ၣ်မ့ၢ်နီၤ ဆါန့ၢ်ပဒိၣ်ပပှၢ်ယဲန့ၣ် အဃိသတးန့ၣ်နီၤ ခဲခဲအံၤန့ၣ်နီၤ လၢ Ukraine အကီၢ်ပူၤန့ၣ် တဲဝဲဒၣ် private company နီၤ private company သ့ၣ်တဖၣ်န့ၣ် အဝဲသ့ၣ်တ့ထီၣ်ဝဲဒၣ် တၢ်စုတၢ်ကဝဲၤန့ၣ် အါအါဂီၢ်ဂီၢ်နီၤ အါအါဂီၢ်ဂီၢ် ခီဖျိသးလၢခဲတၢ်ဒုးဘၣ်မ့ၢ်နီၤ ကအိၣ်အမျိုးမျိုးလီၤနီၤ drone ဧါမ့ၢ် ကျိဖုၣ်ဧါမ့ၢ် mortar မ့ၢ်မနုၤနီၤ ကယဲၢ်ဝဲတၢ်စုတၢ်ကဝဲၤလၢအဖိတံၤဖိတဲနီၤ ဒီးအဝဲတစဲးတမှဲး လၢအမၤတၢ်မ့ၢ်နီၤ တမ့ၢ်ဝဲဒၣ်လၢ air defense အပတီၢ်ဘၣ်နီၤ ဒီးမ့ၢ်လၢကါသုးအဒံကဒါန့ၣ် တ့စ့ၢ်ကီးဝဲဒၣ်အိၣ်မ့ၢ်နီၤ ဒီးကအိၣ်ဝဲဒၣ်မျိုးမျိုး ပတဲတၢ်စုတၢ်ကဝဲၤအဂ့ၢ်အကျိၤန့ၣ်မ့ၢ်နီၤ ဒီးတဲဝဲဒၣ်လၢ အဝဲပကတဲလဲၣ် တ့ဝဲဒၣ်န့ၣ်နီၤ တနံၣ်ဒီးတနံၣ်ဒီးတလါတလါန့ၣ် န့ၢ်ဖးရးယါနီၤ သူဝဲဒၣ်စ့သ့ၣ်တဖၣ်န့ၣ်လၢအကကွဲၢ်န့ၣ်လၢတကလးဒီးဃိးကထိကကွဲၢ် dollar ဘၣ်ဆၣ်သနာ်က့န့ၣ် ပဒိၣ်န့ၣ် အဝဲအစ့တအိၣ်လၢကဘၣ်ကပှ့ၤဝဲဒၣ်စုကဝဲၤလၢၤဘၣ် မၤနာ်က့တၢ်ဒုးနာ်က့န့ၣ် ဒီး Ukraine ပဒိၣ်န့ၣ် သပတဲမးနီၤ တၢ်မ့တမ့ၢ်လၢအမဲရကၤဟ့ၣ်လီၤ မ့တမ့ၢ်လၢ NATO ဟ့ၣ်လီၤ မ့တမ့ၢ်လၢအမဲရကၤ အဝဲဒၣ်ကီၢ်လၢအဂၤဟ့ၣ်မၤစၢၤဘၣ်ဒီး အကပှ့ၤတၢ်စုကဝဲၤ အိၣ်ဝဲခဲခဲန့ၣ် Ukraine ဘၣ်ကွၢ်ဆၢၣ်မဲာ်တက့ၢ် ဘၣ်ကွၢ်ဆၢၣ်မဲာ်တၢ်စုတၢ်ကဝဲၤ တၢ်နးတၢ်ဖှီၣ်ဆၢကတီၢ်မ့ၢ်ဧါ အဃိသတးန့ၣ်ဒီး တဲဝဲဒၣ်ပှၤတ့ထီၣ်ဝဲဒၣ်စုကဝဲၤသ့ၣ်တဖၣ်န့ၣ်နာ်က့န့ၣ် လၢအကီၢ်ပူၤန့ၣ်မ့ၢ်နီၤ လၢတ့ဆါဝဲဒၣ်စုကဝဲၤသ့ၣ်တဖၣ်နာ်က့န့ၣ်နီၤ အဲၣ်ဒိးကွဲဝဲဒၣ်ဒ်သိးလၢထံဂုၤကီၢ်ဂၤနာ်က့န့ၣ် ကဟဲပှ့ၤစၢၤဝဲဒၣ်အစုကဝဲၤစ့ၢ်ကီးန့ၣ်လီၤ. မ့မ့ၢ်လၢပဒိၣ်အကစၢ်ပဒိၣ်န့ၣ် ထဲသၢပူတပူဘၣ်န့ၣ် ပှဲၤပီန့ၢ်န့ၣ်လီၤ. ပှ့ၤစၢၤဝဲဒၣ်ဖဲန့ၣ် အဃိန့ၣ်ဒီး မ့ၢ်ဝဲဒၣ်တၢ်ခွဲးတၢ်ယာ်တခါလၢပှၤလၢအတ့ဆါဝဲဒၣ်စုကဝဲၤသ့ၣ်တဖၣ်လၢ Ukraine အကီၢ်ပူၤန့ၣ် တ့ဝဲဒၣ်ဒီးဒ်သိးလၢကီၢ်ဂၤနာ်က့န့ၣ် ပသ့ၣ်ညါလၢထဲခဲကဲန့ၣ် ကီၢ်ကိးဘ့ၣ်ဒဲးန့ၣ် ကတီၤသးလၢ အဝဲဒၣ်တၢ်စုတၢ်ကဝဲၤလီၤ. ဘၣ်ဆၣ်နာ်က့န့ၣ် ပနၢ်ဟူလၢကီၢ်ဒိၣ်ထီသ့ၣ်တဖၣ်န့ၣ် ပှ့ၤအါထဲတၢ်စုတၢ်ကဝဲၤလၢအဃၢလီၤ လၢကဘီယူၤ လၢ defense နီၤ လၢ missile လီၤနီၤ. ဘၣ်ဆၣ်နာ်က့ဒီး တၢ်စုကဝဲၤစဲးပြဲးစဲးပြဲးအံၤန့ၣ် Ukraine န့ၣ် ကဆှၢဝဲဒၣ်လၢ ကီၢ်တဘျုးဘ့ၣ်စ့ၢ်ကီး ဒီးလၢအပူၤကွံာ်န့ၣ် ပနၢ်ဟူစ့ၢ်ကီးဝဲဒၣ်လၢ Ukraine နာ်က့န့ၣ် အဆါန့ၢ်ဝဲဒၣ်ဖါတံၢ်မ့ၢ်အီၤလဲၣ် တၢ်စုတၢ်ကဝဲၤတဘျုးမဲာ်ညါက့နီၤ လၢအပူၤကွံာ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်လၢပဘၣ်နၢ်ပၢၢ်န့ၣ်န့ၣ် ပတဲဝဲဒၣ်လၢအပူၤကွံာ်န့ၣ် Ukraine န့ၣ် ဆါဝဲဒၣ်စုကဝဲၤဒီး ဆါန့ၢ်ဝဲဒၣ်ပယီၤ ဆါန့ၢ်ဝဲဒၣ်မ့ၢ်အီၤလဲၣ်န့ၣ်နီၤ ကဘၣ်မ့ၢ်ဝဲဒၣ်လၢ private company သ့ၣ်တဖၣ်န့ၣ်လီၤနီၤ. တဘၣ်မ့ၢ်ဝဲဒၣ် ယဆိကမိၣ်လၢတမ့ၢ်ဝဲဒၣ်ပဒိၣ်အ company နီၤ ဘၣ်မနုၤဃိလၢအဝဲဒၣ် ပှၤဘဲမ့ၢ်နီၤ မ့ၢ်အီၤလဲၣ်န့ၣ် ပှၤဘဲမ့ၢ်ဧါ ကီၢ်ပယီၤန့ၣ် ပှၤဘဲအဃိန့ၣ် ကီၢ်သ့ၣ်တဖၣ်န့ၣ် ဆါဝဲတန့ၢ်ဘၣ်. ဒီးဆါမ့ၢ်န့ၢ်န့ၣ် ကဘၣ်မ့ၢ်ဒ်သိးလၢပတဲဝဲဒၣ်ကီၢ်လၢအတ့ company လၢအနီၢ်ကစၢ် company ဒၣ်ဝဲလၢတ့ဝဲဒၣ်စုကဝဲၤဒီးဆါဝဲသ့ၣ်တဖၣ်န့ၣ် ဘၣ်ဆၣ်န့ၣ်လၢခံန့ၣ် အဝဲဒၣ်အမဲရကၤလူၤသမံသမိးဝဲဒၣ်ကီၢ်လၢအဆါအီၣ်ဟုၣ်န့ၢ်ဝဲဒၣ် အဝဲဒၣ် ပယီၤတၢ်စုတၢ်ကဝဲၤသ့ၣ်တဖၣ်မ့ၢ်နီၤ. ဒီးခဲခဲအံၤဒုဒီး ပယီၤဒ်န့ၣ် ပှၤလၢအဆါန့ၢ်တၢ်စုတၢ်ကဝဲၤလၢအဝဲဒၣ် ပှၤ sanction နာ်က့တကနၣ်ဘၣ်န့ၣ် ပသ့ၣ်ညါဝဲဒၣ်လၢမ့ၢ်ဝဲဒၣ်တရူး Russia ဒီး India မ့ၢ်နီၤ. ဒီးလၢအပူၤကွံာ်န့ၣ် ကျဲသ့ၣ်တဖၣ်န့ၣ် ဟဲခီဖျိဝဲဒၣ်လၢ Singapore လၢခံန့ၣ် Singapore န့ၣ် ဘျီးတံၢ်ဝဲဒၣ်ကျဲ ဒီးလၢခံန့ၣ် အဝဲဒၣ်ဟဲတရံးက့ၤဝဲဒၣ်လၢယိၤကီၢ်ပၤ အဃိန့ၣ် ယိၤကီၢ်န့ၣ် ခဲခဲဘၣ်ဝဲဒၣ်ကကလီၤနီၤ. ဒီးပတဲတဲက့ၤကဒါလၢအံၣ်စရ့လးယိၤဒီးလၢပယီၤတီၢ် ပကက့ၤကဒါက့ၤလၢအဝဲဒၣ် Ukraine ဒီး Russia တၢ်ဒုးနီၤ. အဃိသတးန့ၣ်ဒီး အဝဲန့ၣ်န့ၣ် တဲဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ်န့ၣ် Ukraine နာ်က့န့ၣ် တ့ဝဲဒၣ်တၢ်စုတၢ်ကဝဲၤနာ်က့န့ၣ် အပဒိၣ်နာ်က့ပှ့ၤစၢၤတန့ၢ်လၢၤဘၣ်န့ၣ်လီၤ. စ့တအိၣ်ကျိၣ်တအိၣ်ဘၣ် ဘၣ်ဆၣ်သနာ်က့ဒီး စ့မ့ၢ်ဟဲလီၤတလိၣ်ဒီးကဘၣ်မၤမူနီၤ. အန့ၣ်တခါလၢပတဲဘၣ်န့ၣ်လိာ်သးဒီး ခဲခဲန့ၣ် Ukraine န့ၣ် ဖဲလၢတၢ်ဖှီၣ်တၢ်ယာ်ဒီး စ့တအိၣ်ကျိၣ်တအိၣ်န့ၣ် တၢ်ကူၣ်ဘၣ်ကူၣ်သ့အိၣ် ဒီး တ့ထီၣ်ဝဲဒၣ်ပကိးဝဲလဲၣ် balloon မ့ၢ်နီၤ balloon လၢအယူၤဝဲဒၣ်လၢတၢ်ဖးဖီသ့ၣ်တဖၣ်န့ၣ်မ့ၢ်နီၤ တၢ်မၤသးတမ့ၢ်လၢအဖးဒိၣ်ဖးတုၤဘၣ်နီၤ အမၤဝဲဒၣ်လၢ ဖၠးလါလဲလဲလီၤဒီး သူဝဲဒၣ်မီၣ်တၤဖိ သူဝဲဒၣ် အဝဲဒၣ်ခလိာ်ဖိ စုၣ်ဖိ စပံတလူၤပံတနံၤဒ်သိး ပှၤဟဲစဲးထီၣ်ဝဲဒၣ်ဒီး ပှၤထီဒီး လဲၤယူၤလီၤဝဲဒၣ်တီဝဲဒၣ်မ့ၣ်ပိၢ်ဒီး လဲၤတုၤလဲၤယူၤဝဲဒၣ်ဆူ Russia ကီၢ်ဒီးတၢၤလီၤဝဲဒၣ်မ့ၣ်ပိၢ်န့ၣ်မ့ၢ်နီၤ ဒီးအဝဲဒၣ် အကဲဝဲဒၣ် balloon ဒ်သိးလၢတရူး balloon တရၢန့ၣ် ပှၤပျဲလီၤဝဲဒၣ်ကလံၤကျါလဲၤယူၤတရၢန့ၣ်မ့ၢ်နီၤ ဒီးအဝဲ လဲၤတၢၤလီၤဝဲဒၣ်မ့ၣ်ပိၢ်လၢ bomb ဝဲဒၣ်မ့ၣ်ပိၢ်န့ၣ်လၢအဝဲ လၢ Russia ကီၢ်ပူၤန့ၣ်မ့ၢ်နီၤ အဃိသတးန့ၣ်ဒီး လၢတၢ်ကဲန့ၣ်အဃိန့ၣ် Russia တဲဝဲဒၣ် ခးလီၤတဲာ်ဝဲဒၣ် Ukraine အဘီလိန့ၣ် တဘျုးဖျၢၣ်လံ, တနီၤနီၤဒီးလီၤတဲာ်ဒီးလီၤတဲာ် နာ်က့န့ၣ် တဖျၢၣ်ခံဖျၢၣ်မ့ၢ်တဟးဂီၤဘၣ်နာ်က့န့ၣ် မ့ၢ်ပျဲလီၤဝဲအဖျၢၣ်လၢ 60-70% ဒုး ကဘၣ်ဒိထီၣ်တၢ် Russia လီၤမ့ၢ်နီၤ. အဝဲန့ၣ် ခီန့ၣ် Ukraine န့ၣ် သူဝဲဒၣ်တၢ်ကူၣ်ဘၣ်ကူၣ်သ့လၢပတဲဝဲဒၣ် တဘျီတခီၣ်ဒီးကသူဝဲဒၣ်လၢ high tech မ့ၢ်နီၤ လၢပတီၢ်ထီ, တဘျီတခီၣ်ဒီးကသူဝဲဒၣ်လၢ low tech လၢတၢ်လၢဘူးလၢက့ကဖဲလၢ ကျိၣ်တအိၣ်စ့တအိၣ်လၢဆၢကတီၢ်မ့ၢ်နီၤ. အဝဲန့ၣ်တၢ်မၤအသးနီၤ. ဘျီန့ၣ်န့ၣ် ပကလဲၤဝဲဒၣ်ဆူမဲာ်ညါတစဲးဖိ, ပကတဲထွဲန့ၢ်လိာ်သးတစဲးဖိလၢဘၣ်ဃးဝဲဒၣ်ဒီး အံၣ်စရ့လးတၢ်ကစီၣ်တစဲးဖိနီၤ သမူသကိး, အံၣ်စရ့လးတၢ်ကစီၣ်ဒီး ဒ်သိးပသ့ၣ်ညါတၢ်လီၤနီၤ ဒုးကိးမုၢ်နံၤလီၤ သမူသကိးသ့ၣ်တဲလိာ်သး တဖံးနါတဖၣ်ဘၣ်ကပှဲၤထီၣ်7 လါလီၤနီၤ. ဒီးမ့ၢ်တုၤထီၣ်ဒီးဝဲလၢ မ့ၤ 7 သီဒီးကပှဲၤထီၣ်ဝဲဒၣ်7 လါမဲာ်လီၤနီၤ. ဒီးဖဲဖဲန့ၣ် ကဒုးနဲၣ်သုပှၤတၢ်ဂီၤခံဂၤအံၤနီၤ ကိးဝဲဒၣ်ဒီးမံၤနာ်က့ ပတကိးလၢပကိးဒၣ်ပနၢ်တပၢၢ်ဘၣ်. အအံၤတဂၤန့ၣ် အနံၣ်အိၣ် 40 ဘျဲၣ်, လၢအဝဲတဂၤန့ၣ် အနံၣ်အိၣ် 60 ဘျဲၣ် မ့ၢ်ဝဲဒၣ် အမဲရကၤအံၣ်စရ့လးမ့ၢ်နီၤ လၢတၢ်ဖီၣ်န့ၢ်အီၤ တၢ်ဂၤအံၤအနံၣ် 60 ဘျဲၣ်, လၢတၢ်ဖီၣ်န့ၢ်အီၤလၢ ဟါမၢ်ဝဲနုာ်လီၤခးဝဲဒၣ် အံၣ်စရ့လးတနံၤန့ၣ် တုၤခဲက့ၤန့ၣ် တၢ်ပျဲလီၤဒံးဘၣ်. ဒီးမ့မ့ၢ်လၢဖုတဂၤန့ၣ်ဟီန့ၣ် တဲဝဲဒၣ် ဖုတဂၤန့ၣ် အမါအီၤဒ်န့ၣ် တၢ်ဖီၣ်န့ၢ်အီၤစ့ၢ်ကီး ဘၣ်ဆၣ်သနာ်က့ တၢ်ပျဲလီၤဝံၤလံ အိၣ်တ့ၢ်က့ၤအဝဲနီၤ. ဒီးဖဲန့ၣ် Hamas န့ၣ် ဒိဝဲဒၣ်တၢ်ဂီၤဒ်သိးဒီး record ဝဲဒၣ်ဒီးပျဲလီၤဝဲဒၣ်လၢတၢ်ကစီၣ်အပူၤ ဒ်သိးပှၤအါဂၤကထံၣ်ဟီၣ်ခိၣ်ထံၣ်ဘၣ်ဒီဖျၢၣ်မ့ၢ်နီၤ. ဒီးပှၤတရီအံၤကတိၤတၢ်မနုၤလဲၣ် တဲဝဲဒၣ်လၢ ဃ့ဝဲဒၣ်လၢအံၣ်စရ့လးအကီၢ်ခိၣ် အံၣ်စရ့လးအပဒိၣ်ပပှၢ်အသုးအသံၣ်သ့ၣ်တဖၣ်န့ၣ်နီၤ ကဟဲကတိၤသကိးက့ၤတၢ် ဒီးအဝဲဒၣ်လၢစီၤနီၢ်ခိ ဒ်သိးလၢပှၤကဟဲလူၤက့ၤကီၢ်အဝဲသ့ၣ်မ့ၢ်နီၤ ကတဲသကိးက့ၤတၢ်အဂ့ၤကတၢၢ်ဒီး ဒ်သိးပှၤကပျဲလီၤက့ၤဝဲဒၣ် hostage လၢတၢ်ဖီၣ်န့ၢ်သ့ၣ်တဖၣ်န့ၣ်နီၤ တဲဝဲဒၣ်ပဝဲဒၣ်နာ်က့န့ၣ် ပသ့ၣ်နီၣ်ဘၣ်ပ family လံက့နီၤ ပသ့ၣ်နီၣ်ဘၣ်ပဖိမါလံက့ အဝဲသ့ၣ်န့ၣ် အိၣ်ခိးကွၢ်ဝဲလံက့မ့ၢ်နီၤ တၢ်လါပှဲၤပှဲၤန့ၣ် အိၣ်လၢ Hamas ဖီၣ်ဃာ်အဝဲသ့ၣ်အီၤဒီး ယံာ်တလၢလံမ့ၢ်ဧါ. အဃိန့ၣ် ဃ့ဝဲဒၣ်လၢ Netanyahu အကီၢ်ခိၣ်န့ၣ် ကကျဲၤန့ၢ်အဝဲသ့ၣ်တၢ်လၢအဂ့ၤကတၢၢ်ဒီး အိၣ်တဘျုးဂၤဒ်လၢပှၤတပာ်ဖျါအဂီၢ်ဘၣ် ထဲခံဂၤဧိၤလီၤ. ပှၤမၢအဝဲသ့ၣ်တဲဒၣ်ကတိၤတၢ်ဆူကီၢ်ခိၣ် အိၣ်ကတိၤတၢ်ဆူကီၢ်ခိၣ်ဒီဖျၢၣ် ပှၤ record န့ၢ်အဝဲသ့ၣ်ဂီၤဒီး ပှၤ share လီၤမ့ၢ်နီၤ. ဘၣ်ဆၣ်သနာ်က့ Netanyahu ဘၣ် Netanyahu လီၤ ဒ်သိးယတဲန့ၣ်မ့ၢ်နီၤ Netanyahu အံၣ်စရ့လးကီၢ်ခိၣ်ဒီး အဝဲဒၣ်အံၤဒုး ဂုာ်ကျဲးစၢးဝဲဒၣ်က့ ဘၣ်ဆၣ်သနာ်က့ လီၤဂာ်ဒ်သိးလၢ အတၢ်ဂုာ်ကျဲးစၢးလၢကထုးထီၣ်ပှၤကညီသ့ၣ်တဖၣ်န့ၣ် အမျးကယၤတအိၣ်အါထဲန့ၣ်ညါဘၣ်နီၤ. ဒ်သိးပတဲန့ၣ် အဝဲအတၢ်မျးကယၤန့ၣ် ပှဲၤပှဲၤန့ၣ်လၢကဘၣ်မၤသံ ကဘၣ်မၤဟါမၢ်ဝဲဒၣ် Hamas လၢအမ့ၢ်ဝဲဒၣ်အဒုၣ်အဒါသ့ၣ်တဖၣ်န့ၣ်လီၤ. ဒီးပကကွၢ်ဆိဝဲသုနီၤ တၢ်ဒုးအကဝံၤဒီး တၢ်ကပှဲၤတနံၣ်အီၤဒီး မ့ၢ်တဲလၢပအိၣ်ဒီးနီၤ အိၣ်တဂ့ၤ နနံၣ်ဒီးဝးဘျဲၣ်လံဒီးနီၤ. အဃိသတးဒီး မ့ၢ်မၤဝဲလီၤပိၢ်စၢ်ယံၤဒီး တၢ်ကဘၣ်ဒံးတဘျုးလါဒံးနီၤ. အဝဲန့ၣ် ပတဲန့ၢ်လိာ်သးတစဲးတမှဲ ဘၣ်ဃးလၢအံၣ်စရ့လးတၢ်ဒုးတၢ်ပိာ်ထွဲန့ၣ်လီၤ. တဟါညါအံၤဟီဒုဒီး ပကဟဲတဲန့ၢ်လိာ်သးပှဲၤပှဲၤဖးစၢၤနီၤ တၢ်ကစီၣ်ပိာ်ထွဲ ဒီးတၢ်ဆၢထီၣ်မ့ၢ်အိၣ်ဒီး ခဲကအုတဘိမ့ၢ်ဂ့ၤ ခဲကအုတစဲးဖိမ့ၢ်ဂ့ၤ ယအဲၣ်ဒိးဟဲ share စ့ၢ်ကီးဝဲဒၣ်တၢ်ကစီၣ်အဂၤတဘိ လၢကဘၣ်ဃးစ့ၢ်ကီးဝဲဒၣ်ဒီး technology နီၤ ကဘီယူၤတၢ်စုတၢ်ကဝဲၤ ထံကီၢ်တၢ်လဲၤထီၣ်လဲၤထီဒ်သိးယတဲတ့ၢ်မးမ့ၢ်နီၤ ပှၤထံပှၤကီၢ်လဲၤထီၣ်လဲၤထီ ပှၤမၤမနုၤပှၤမၤမတၤ လၢပတထံၣ်ဘူးနီတဘျီဘၣ် ပနၢ်ဟူဘၣ်နီတဘျီဘၣ်ဒီး ခဲကဲန့ၣ် အိၣ်ဝဲဒၣ်သပှၢ်ကတၢၢ်လံ ပက share န့ၢ်လိာ်သးမ့ၢ်နီၤ. အဃိန့ၣ် စံးဘျုးစံးဖှိၣ်ဒီးပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ ဒီးပှၤလၢမ့ၢ်တ subscribe ဘၣ်ဒံးဘၣ်ဒီး ဟ့ၣ်ဂံၢ်ဟ့ၣ်ဘါလၢ subscribe ဖိတတိၢ်မ့ၢ်နီၤ. တၢ်ဘျုး